ဒါကတော့ ဒီနေ့ ပြည်သူတွေပေးတဲ့ဟာလေးနဲ့ ရသလောက်လေး သွားဝယ်လာတဲ့ဟာပေါ့နော်။ 16 ကျည် အတောင့် 20 ရတယ်။ အဓိကတော့ AKG လိုချင်တာပေါ့နော်။ အဓိကတော့ AKG က အားလုံးပေါင်း ဘယ်နှတောင့်လဲဆိုတော့ 41 တောင့်။ မဂ္ဂဇင်းနှစ်ပေါက်နဲ့ပေါ့နော်။ ဒီနေ့ အားလုံးပေါင်း ဘယ်လောက်လဲဆိုတော့ ကျည်ဖိုးတင်ပဲ 351,000။ မဂ္ဂဇင်းနှစ်ပေါက်က တစ်ပေါက်ကို တစ်သိန်းခွဲနဲ့ အဟောင်းတောင်မှ အဲ့ဒါလေး 16 ဘယ်နှစ်တောင့်လဲ။ 16 က အတောင့် 20၊ ဒီက 41 တောင့်။ 41 တောင့်နော်။ ဒီလိုပဲ စုပြီးတော့ဝယ် စုပြီးတော့ဝယ်မယ်နော်။ ဒီလိုပဲ နည်းနည်းလေး ရသလောက်လေး ရသလောက်လေး စုပြီးဝယ်တယ်။ မဂ္ဂဇင်းခံပေါက်ပေါ့နော်။ ကဘၣ်မၤဒ်လီၤ ကဘၣ်မၤစုမၤစုအဒ်လီၤပေါ့နော်။ ဒီးပဝဲတနီၤနီၤစသ့ၣ်ညါဝဲ တဲ ပှၤလၢ မၤတၢ်ရဲၣ်န့ၣ်န့ၣ် ဝဲဒ်လီၤ ဘၣ်မၤစုမၤစုအဒ်လီၤပေါ့နော်။ အဃိသတးန့ၣ် ပှၤလၢဟ့ၣ်ယၤကိာ်ပှ့ၤ ယကိာ်ကျိချံ ပှၤလၢမၤစၢၤယၤဒ်သိးကိာ်ပှ့ၤစးဒ်န့ၣ် စံးဘျုးဘၣ်အီၤဒိၣ်မးနီၤ. တမ့ၢ်ပအီၣ်ဘၣ် ပပှ့ၤအကျိချံ ပခးသုးမုၢ်စိရိၤလီၤပေါ့နော်။ အဃိသတးန့ၣ် ပစံးဘျုးသုဖိဒ်န့ၣ်ဝဲဒၣ်လီၤ. ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ မၤစၢၤဝဲလၢတၢ်အါမံၤအါမံၤအိၣ်နီၤ ဆီၣ်ထွဲဝဲလၢတၢ်ထုကဖၣ် ဘၣ်ဃးလၢ တၢ်ဖိတၢ်လံၤကျိချံကျိသၣ်သ့ၣ်တဖၣ် ပစံးဘျုးကိးဒ်န့ၣ်ဝဲဒၣ်လီၤနီၤ. တဘျုးအါက့လီၤ. တၢ်တခါအံၤန့ၣ် အဒိအဒိနလဲၤမၤတၢ်တခါခါ နကစိာ်လီၤဘျီန့ၣ် နပာ်လီၤဂာ်မ့ၢ်ဧါ. လွံၢ်ဖျၢၣ်ယဲၢ်ဖျၢၣ် လွံၢ်ဖျၢၣ်ယဲၢ်ဖျၢၣ် နပာ်လီၤဂာ်ဘၣ်တၢ်လီၢ်တတီၤတီၤန့ၣ် နစိာ်လီၢ်ခံဘျီ နကစိာ်လီၤဘျီ နပာ်လီၤဘျီစိာ် လီၢ်ခံန့ၣ် တထြၢးဘၣ်ဘျီန့ၣ် ကဲလီၤ. မ့ၢ်မၤဒီးအသၣ်ချံဒီး အဝဲကဲဝဲလၢ တဖျၢၣ်န့ၣ် ဘၣ်ဝဲညီလၢဃုဂၤနွံဂၤအိၣ် တၢ်ဖိယဲၢ်လီၤ. လဲၤမၤအိၣ်တဖျၢၣ်ဖဲန့ၣ် ပလဲၤမၤတၢ်အိၣ်ဘျီ ပစိာ်ပာ်လီၤဘျီန့ၣ်နွံဂၤ တဖျၢၣ်န့ၣ် ဘၣ်မၤကိးမျိုးလီၤ ဘၣ်တွဲခဲလၢာ်လီၤ. နမၤတၢ်ခါခါန့ၣ် ဘၣ်ကတီၤပာ်တၢ်ခါအံၤ နမၤအိၣ်တပူၤယၤန့ၣ် အိၣ်ပှၤမၢလီၤမးမးန့ၣ် ဘၣ်ဆှီတုၤလိၣ်စဲးဒိလၢဖၢခိၣ်လၢဖၢခိၣ်န့ၣ် အိၣ်လၢၤဘၣ်အိၣ်စဲးအီၣ်ဆံလီၤ လိၣ်တၢ်ခဲ တၢ်က့ၤဃူဒီးတၢ်ခဲဖျၢၣ်လီၤ. ကျဲမုၢ်ကပၤအံၤအိၣ်ကတၢၢ်တၢၢ်လီၤ အိၣ်လီၤလၢတၢ်ကူဖိထီန့ၣ်